နၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ် တနံၤညါအံၤဒုး အဟဲက့ၤကဒါကဒီးလၢအဝဲ ကီၢ်ကၠီၣ်တဲၣ်ထံရူၢ်ကီၢ်သဲးအတၢ်ကစီၣ်တစဲးဖိ တၢ်ကစီၣ်တခါအံၤဟံးန့ၢ်ဝဲဒၣ်လၢ Thairath Online အဝဲကွဲးလီၤတၢ်ကစီၣ်ခိၣ်တီတဲဝဲဒၣ် สำรวจผลเลือกตั้ง 2569 พรรคไหนครองใจคนในพื้นที่ กวาด ส.ส. ยกจังหวัด အဝဲန့ၣ်မ့ၢ်တၢ်ကစီၣ်ခိၣ်တီတဲဝဲဒၣ်လၢပကလဲၤကွၢ်ပၠးကွၢ် တၢ်ဃုထၢထီၣ်ကီၢ်ကၠီၣ်တဲၣ် အတၢ်ဃုထၢလၢတၢ်တနံၣ်ညါအံၤန့ၣ် ပၣ်တံၣ်ဖဲလဲၣ်တဖုလဲၣ် လၢအဝဲမၤနၢၤဝဲဒၣ်တၢ်လၢကီၢ်ရ့ၣ်တဘ့ၣ်အပူၤလၢလၢဆ့ဆ့ ပကလဲၤကွၢ်သကိးတဲဝဲဒၣ် တၢ်ကစီၣ်ကွဲးလီၤဝဲဒၣ်ဖဲ 9/2/2026 ဖဲမုၢ်ဟါလီၤ 5 နၣ်ရံၣ် 49 ပနံးန့ၣ်လီၤ. ခဲခါအံၤခီန့ၣ် ဒီပုၢ်ဒီဝဲၢ်သ့ၣ် တၢ်ဖးဝံသးစူၤ တၢ်ပာ်ဖျါတၢ်ဃုထၢ အသူၣ်အသၣ်သ့ၣ်တဖၣ်န့ၣ် မျးကယၤတတုၤလၢ 100 ပှဲၤပှဲၤဒံးဘၣ်နၤ. ယနုာ်လီၤကွၢ်စူၣ်ဖဲမုၢ်ကီၢ်န့ၣ် အိၣ်ဒၣ် 94 မျးကယၤဘျဲၣ်ဘျဲၣ် 95 မျးကယၤဒ်လီၤ. အိၣ်တ့ၢ်ဒံးတစဲးဖိဒံး တၢ်ပာ်ဖျါလၢကီၢ်ကၠီၣ်တဲၣ်ဒီတဘ့ၣ်န့ၣ် တဝံၤခဲလၢာ်ဒံးဘၣ်. အဃိန့ၣ်ဒီး ပကဘၣ်အိၣ်ခိးကွၢ် တၢ်ဆီတလဲန့ၣ် ကဲထီၣ်သးတစဲးဖိတမှဲးဖိ. ကဲ တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ တၢ်ဃုထၢလၢတၢ်တနံၣ်ညါအံၤန့ၣ်ဒီး ပထံၣ်ဘၣ်လၢ ပၣ်တံၣ်ဘၣ်တဖုဖုန့ၣ် အဝဲနၢၤဝဲဒၣ်တၢ်လၢကီၢ်ရ့ၣ်တဘ့ၣ်အပူၤခဲလၢာ်ခဲဆ့ အိၣ်ဝဲဒၣ်စ့ၢ်ကီးန့ၣ်လီၤ. ကဲ အဝဲကွဲးဝဲဒၣ်ဆူမဲာ်ညါကကးအံၤ တဲဝဲဒၣ်လၢ တၢ်မၤနီၣ်မၤဃါန့ၣ်ဒီး အဝဲမၤနီၣ်မၤဃါဝဲဒၣ်ဖဲတနံၤညါအံၤ လါထီၣ် 9 သီ 2026 ဖဲမုၢ်ဃ့လီၤ 3 နၣ်ရံၣ် 51 ပနံး ဖဲန့ၣ်ခါန့ၣ်ဒီး ဘၣ်တၢ်ဒွးဝဲဒၣ် တၢ်ဃုထၢအနီၣ်ဂံၢ်နီၣ်ဒွးတဘျီညါအံၤ 94 မျးကယၤလံ. 94 မျးကယၤ ခီပညီတပှဲၤမျးကယၤ 100 တဝၢ်ဒံးဘၣ်. ပကလဲၤကွၢ်ဆိလၢပၣ်တံၣ်လၢအဝဲနၢၤဝဲဒၣ်ခိၣ်ကထီၣ်ခိၣ်ကလီၤ လၢကီၢ်ရ့ၣ်ဒီတဘ့ၣ်အပူၤခဲလၢာ်န့ၣ် ပၣ်တံၣ်တိခိၣ်တဖုန့ၣ် အမံၤလၢ ภูมิใจไทย တဖုဃီလၢ အန့ၢ်ဝဲဒၣ်ဘျီၣ်ကရူၢ်နီၣ်ဂံၢ်အါကတၢၢ် 190 ဘျဲၣ် ဒီးမ့ၢ်ဝဲဒၣ်ကီၢ်ခိၣ်လီၢ်လံၤ အပၣ်တံၣ်တဂၤအံၤန့ၣ်လီၤ. တဖုအံၤန့ၣ်လီၤ. အဝဲမၤနၢၤဝဲဒၣ်တၢ်ခဲလၢာ်ခဲဆ့ မျးကယၤပှဲၤပှဲၤလၢကီၢ်ရ့ၣ်ခဲလၢာ်န့ၣ် အဘ့ၣ် 20 လၢညါန့ၣ် ဃိးဘ့ၣ်လီၤ. လၢညါန့ၣ် ภูมิใจไทย န့ၣ် အီၣ်ခိၣ်အီၣ်ကထီၣ် အီၣ်ခိၣ်ကထီၣ်အီၣ်ခိၣ်ကလီၤဝဲဒၣ် ဃိးဘ့ၣ်လီၤ. ကီၢ်ရ့ၣ်န့ၣ် တၢ်တဝီညါအံၤ အဝဲတပျဲၤဝဲဒၣ်ကီၢ်ရ့ၣ်အဘ့ၣ် 20 နၢၤဝဲဒၣ်တၢ်ခီပညီန့ၣ် လၢကီၢ်ရ့ၣ်တဘ့ၣ်ပူၤန့ၣ် ပၣ်တံၣ် အဝဲပှၤဘျီၣ်ကရူၢ်ပှဲၤဂၤလဲၣ်ဒုးတဲတဘၣ်ဘၣ် နၢၤဝဲခဲလၢာ်န့ၣ် တိခိၣ်တဘ့ၣ်န့ၣ် ကိးဝဲဒၣ်လၢ พิจิตร အဝဲန့ၣ် အိၣ်ဝဲဒၣ်ဘျီၣ်ကရူၢ်သၢဂၤ မၤနၢၤဝဲဃါ, ခံခါတခါန့ၣ် เพชรบูรณ์ ဘျီၣ်ကရူၢ်အိၣ်ဝဲဒၣ်ဃုဂၤ မၤနၢၤဝဲပျီဃုဂၤကၠီ, သၢတီၤတတီၤန့ၣ် อุทัยธานี ဘျီၣ်ကရူၢ်ခံဂၤ ภูมิใจไทย အီၣ်ပျီ, လွံၢ်ခါတခါန့ၣ် อ่างทอง ဘျီၣ်ကရူၢ်ခံဂၤ ภูมิใจไทย အီၣ်လၢကၠီ, ယဲၢ်ခါတခါန့ၣ် สิงห์บุรี ဘျီၣ်ကရူၢ်အိၣ်တဂၤလီၤ ภูมิใจไทย အီၣ်ဝဲဒၣ်ပျီ, ဃုခါတခါန့ၣ် พระนครศรีอยุธยา ဘျီၣ်ကရူၢ်ယဲၢ်ဂၤ ภูมิใจไทย အီၣ်လၢပျီယဲၢ်ဂၤ, နွံန့ၣ် บึงกาฬ ဘျီၣ်ကရူၢ်သၢဂၤ ภูมิใจไทย အီၣ်လၢကၠီ, ဃိးဂၤတဂၤန့ၣ် ဃိးခါတခါန့ၣ် บุรีรัมย์ တၢ်တခါန့ၣ်ဒုး အဝဲ ภูมิใจไทย ဟံၣ်ယၤဒီး စိတန့ၢ်ဘၣ်တၢ်တခါအံၤန့ၣ် บุรีรัมย์ န့ၣ် ဘျီၣ်ကရူၢ်အိၣ်ဝဲဒၣ်အဂၤ 10 နၢၤလၢကၠီ အီၣ်ပျီ ภูมิใจไทย အီၣ်လၢကၠီ, ခွံခါတခါန့ၣ် สุรินทร์ အဝဲ ဘျီၣ်ကရူၢ်ဃိးဂၤ ภูมิใจไทย အီၣ်လၢကၠီ, နီၣ်ဂံၢ် 10 န့ၣ် ยโสธร ဘျီၣ်ကရူၢ်သၢဂၤ ภูมิใจไทย အီၣ်လၢကၠီ, နီၣ်ဂံၢ် 11 န့ၣ် อำนาจเจริญ ဘျီၣ်ကရူၢ်အိၣ်ဝဲဒၣ်ခံဂၤ ภูมิใจไทย အီၣ်လၢကၠီ, နီၣ်ဂံၢ် 12 န့ၣ် ปราจีนบุรี ဘျီၣ်ကရူၢ်အိၣ်သၢဂၤ ภูมิใจไทย နၢၤလၢကၠီ, နီၣ်ဂံၢ် 13 န့ၣ် จันทบุรี ဘျီၣ်ကရူၢ်အိၣ်သၢဂၤ ภูมิใจไทย အီၣ်လၢကၠီ, နီၣ်ဂံၢ် 14 န့ၣ် ตราด ဘျီၣ်ကရူၢ်အိၣ်တဂၤ ภูมิใจไทย အီၣ်လၢကၠီက့လီၤ. နီၣ်ဂံၢ် 15 န့ၣ် เพชรบุรี ဘျီၣ်ကရူၢ်အိၣ်သၢဂၤ ภูมิใจไทย အီၣ်လၢပျီ, နီၣ်ဂံၢ် 16 န့ၣ် ชุมพร ဘျီၣ်ကရူၢ်အိၣ်သၢဂၤ ภูมิใจไทย အီၣ်လၢကၠီ, နီၣ်ဂံၢ် 17 ระนอง ဘျီၣ်ကရူၢ်အိၣ်တဂၤလီၤ အီၣ်လၢကၠီက့လီၤ. နီၣ်ဂံၢ် 18 พังงา ဘျီၣ်ကရူၢ်အိၣ်ခံဂၤ ภูมิใจไทย အီၣ်လၢကၠီ, နီၣ်ဂံၢ် 19 န့ၣ် กระบี่ ဘျီၣ်ကရူၢ်အိၣ်သၢဂၤ ภูมิใจไทย အီၣ်လၢကၠီ, နီၣ်ဂံၢ် 20 အကတၢၢ်န့ၣ် สตูล ဘျီၣ်ကရူၢ်အိၣ်ဝဲဒၣ်ခံဂၤ ภูมิใจไทย နၢၤလၢာ်ပျီၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်ဘျီၣ်ကရူၢ် လၢ ภูมิใจไทย တနီၤန့ၢ်ပှၤနီတဂၤဘၣ် အိၣ်ဝဲဒၣ်လၢာ်လၢာ်ဆ့ဆ့ ဒီတကီၢ်ရ့ၣ်န့ၣ် ပျီၢ်ကလာ် ခဲလၢာ် ကီၢ်ရ့ၣ်အဘ့ၣ် 20 န့ၣ်လီၤ. ကဲ party ခံဖုတဖု People Party, People Party န့ၣ် လၢညါန့ၣ် အီၣ်ခိၣ်ကထီၣ်အီၣ်ခိၣ်ကလီၤနၢၤဝဲဒၣ်ခဲလၢာ် ကီၢ်ရ့ၣ်ဃိးဘ့ၣ်ညါ, ဘၣ်ဆၣ်သနာ်က့ တၢ်တဝီညါအံၤ People Party အိၣ်တ့ၢ်က့ၤဝဲဒၣ် ကီၢ်ရ့ၣ်ထဲလွံၢ်ဘ့ၣ်န့ၣ်လီၤ. ပှၤ အတၢ်လွံၢ်ဘ့ၣ်သနာ်က့တညးဘၣ် တိခိၣ်တဘ့ၣ်ဘီကီး, ဘီကီးန့ၣ် ယကတဲနၤဒီပုၢ်ဒီဝဲၢ်သ့ၣ် တၢ်ဖးလီၤတိၢ်တၢ်ဖးလီၤဆီ, ဘျီၣ်ကရူၢ်န့ၣ် တၢ်အိၣ်ဝဲဒၣ် 33 ဂၤန့ၣ်, 33 ဂၤန့ၣ် လၢညါန့ၣ် ပှၤနီၤလိာ်သးနီၤ, လၢန့ၣ်တဂၤ န့ၣ် 20 နီၤတဖျၢၣ် ခံဖျၢၣ် သၢဖျၢၣ် လၢန့ၣ်တဂၤယဲၢ်ဖျၢၣ်, တဝီညါအံၤ People Party အီၣ်ထံၣ်န့ၣ်ပျီ 33 ဂၤန့ၣ် န့ၢ်လၢာ်ကၠီကလးကလး, ခီပညီဘီကီးဒီတဝ့ၢ်န့ၣ် ဘျီၣ်ကရူၢ်န့ၣ် မ့ၢ်ဝဲဒၣ် People Party အတၢ်ခဲလၢာ်န့ၣ်လီၤ. ပှၤတၢ်တခါအံၤ ဖးန့ၢ်လီၤနၤ, ပှၤမၤဝဲဒၣ်တန့ၢ်ကြီကဲနီတဘျီဘၣ်, အိၣ်ဝဲဒၣ်တၢ် People Party လီၤ. ဘီကီးဒီတဝ့ၢ်န့ၣ် အဝဲပၢဝဲဃၣ်ကလးသုဘၣ်, တၢ်လၢယနၢ်ပၢၢ်န့ၣ် တၢ်ပှၤသးစၢ်အဲၣ်ဘၣ်အီၤနၤ, နီၢ်စၢၤသွဲၣ်သီ ပှၤသးစၢ်အဲၣ်ဘၣ်အီၤ, အဃိသတးဒီးန့ၣ်ဒီး ပထံၣ်ဘၣ်လၢ လၢတၢ်လီၢ်လၢအစိၤသနာ်က့ ပှၤလီၤကီက့ၤဝဲဒၣ်ဒိၣ်မး ခီဖျိလၢပှၤအဲၣ်ဘၣ်အီၤအိၣ်အါက့ၤနီၤ, အဝဲဒၣ် People Party န့ၣ် တိခိၣ်တခါန့ၣ် ခဲလၢာ်န့ၣ်လွံၢ်နီၤ, ယတဲနၤခဲလၢာ်န့ၣ် န့ၢ်ဝဲဒၣ်လွံၢ်ကီၢ်ရ့ၣ်, တိခိၣ်တခါန့ၣ် ဘီကီးနီၤ, ဘျီၣ်ကရူၢ် 33 ဂၤ အီၣ်ပျီ, ခံခါတခါန့ၣ် လၢဖူ, လၢဖူန့ၣ်ဒီး အဝဲဘျီၣ်ကရူၢ်န့ၣ် အိၣ်ဝဲဒၣ်ခံဂၤ, People Party ကၠီလၢကၠီက့ၤလီၤ ခံဂၤ, သၢခါတခါန့ၣ် နွံထဘူရံ, ဝဲတၢ်တခါအံၤနာ်က့ လၢညါ အဝဲ เพื่อไทย အီၣ်မးမး တနံၣ်ညါအံၤ People Party ကၠီပျီဃိးနီၤ, အဝဲ ဘျီၣ်ကရူၢ်ဃိးဂၤ, လီၢ်ဆ့ၣ်နီၤဃိးဖျၢၣ် People Party ကၠီပျီကလးသုဘၣ် ဃိးဖျၢၣ်ပျီနီၤ, ဒီးအကတၢၢ်တခါ สมุทรสงคราม နီၤ, တၢ်တခါန့ၣ်ဒ်လီၢ်ဆ့ၣ်နီၤအိၣ်တဖျၢၣ်လီၤ, People Party အီၣ်ဝဲဒၣ်ပျီစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်တၢ်သးခု, မ့ၢ်တၢ်လီၤကမၢကမၣ်ဖးဒိၣ်တခါလၢဝ့ၢ်ဘီကီး ပှၤယဖးပတြၢၤညါနၤ, လီၢ်ဆ့ၣ်နီၤ 33 ဖျၢၣ်န့ၣ် ယတဲနၤ, ပှၤတမၤပှၤနီတဂၤဘၣ်ရှ့ ပှၤဘီကီးမၤတပျ့ၤဝဲဒၣ်ထဲ People Party လဲၤလဲၤန့ၣ် အီၣ်လၢာ်ကၠီသုဘၣ်, တၢ်တခါလၢပှၤတဘၣ်ဒဲန့ၢ်အစုလီၤ, နမၤဒ်သိးတန့ၢ်ဘၣ် ယတဲနၤ. ဝံၤဘျီန့ၣ် ဆူမဲာ်ညါအဝဲဒၣ် party အဂၤတဖုကိးလၢကျၣ်ထၣ်, တၢ်တခါန့ၣ် အဝဲ party အလွဲန့ၣ် အ green နီၤ အလါလါ, တၢ်တဖုသနာ်က့ ပှၤတၢ်တဝီညါန့ၢ်ဘျီၣ်ကရူၢ်အဂၤ ဘူးကတုၤဂၤ 60 ဂီၤ လိၣ်က့ၤတစဲးက့ၤလီၤနီၤ, ကဲ party တယံာ်တစ့ၢ်ကီးဘၣ်. အဝဲန့ၢ်ဝဲဒၣ်ခဲလၢာ်ခဲဆ့န့ၣ် လၢအကစၢ်အဝ့ၢ်ခိၣ်လီၤ. တၢ်လၢအဝဲကျၣ်ထၣ်အံၤန့ၣ် အမ့ၢ်ဝဲဒၣ် party တခါလၢလိၣ်ထီၣ်ဖးထီၣ်ဝဲဒၣ်လၢ จังหวัดพะเยา အဃိသတးဒီး အဝဲနၢၤဝဲဒၣ်ကီၢ်ရ့ၣ်ဒီတဘ့ၣ်န့ၣ် အိၣ်ဒၣ်တၢ်အကစၢ်တၢ်လီၢ်န့ၣ်လီၤ. พะเยา พะเยา န့ၣ်ဒီး ဘျီၣ်ကရူၢ်အိၣ်ဝဲဒၣ်သၢဂၤ, အဝဲ พรรคกล้าธรรม အီၣ်လၢာ်ပျီက့ၤလီၤ. ပှၤတနီၤန့ၢ်ပှၤဂၤနီတတီၤဘၣ် တၢ်အကစၢ်ဝ့ၢ်ခိၣ်န့ၣ်နီၤ, အဝဲအီၣ်ပျီကျၣ်ထၣ်န့ၣ်လီၤ. ဝံၤဘျီန့ၣ် ဆူမဲာ်ညါအ party တဖုကဒီး ပကိးလၢ ประชาชาติ พรรคประชาชาติ တၢ်တဖုန့ၣ် ကဲဝဲဒၣ် ပှၤ Muslim party နီၤ, အဝဲဒၣ်နၢၤဝဲဒၣ် ကီၢ်ရ့ၣ်ဒီတဘ့ၣ်န့ၣ် တဘ့ၣ်လီၤ. ပကိးဝဲဒၣ်ယလါ နီၤ, ဘုတၢ်လီၤသးလၢမလ့ကီၢ်ဆၢန့ၣ် တၢ်တခါန့ၣ် ဘျီၣ်ကရူၢ်အိၣ်ဝဲဒၣ်သၢဂၤ, ประชาชาติ န့ၢ်လၢာ်ကၠီက့ၤလီၤ. အဝဲန့ၣ်ဒီးမ့ၢ်ဝဲဒၣ် တၢ်မၤနီၣ်မၤဃါ နီၤ လၢ party သ့ၣ်တဖၣ်လၢအမၤနၢၤဝဲဒၣ်တၢ်လၢကီၢ်ရ့ၣ်ဒီတဘ့ၣ်န့ၣ်လီၤ. တၢတခါန့ၣ် ภูมิใจไทย နီၤ မၤနၢၤဝဲဒၣ်ကီၢ်ရ့ၣ်အဘ့ၣ် 20, ခံခါတခါန့ၣ် People Party မၤနၢၤဝဲဒၣ်ကီၢ်ရ့ၣ်လွံၢ်ဘ့ၣ် ပၣ်ဃုာ်ဒီးဝ့ၢ်ဘီကီး, သၢခါတခါန့ၣ် พรรคกล้าธรรม န့ၢ်ဝဲဒၣ်ကီၢ်ရ့ၣ်တဘ့ၣ်, လွံၢ်ခါတခါအကတၢၢ်တခါန့ၣ် พรรคประชาชาติ န့ၢ်ဝဲဒၣ်ယလါကီၢ်ရ့ၣ်တဘ့ၣ်န့ၣ်လီၤ. အဝဲန့ၣ်ဒီးဒုးသ့ၣ်ညါဂ့ၤတံၤဖိသကိးဖိသ့ၣ်တဖၣ် နီၤ, အဝဲအံၤမ့ၢ်ဝဲဒၣ်တၢ်ပာ်ဖျါလၢ Thairath Online ပာ်ဖျါဒုးသ့ၣ်ညါတံၤဖိသကိးဖိသ့ၣ်တဖၣ်ထဲထဲအံၤလီၤ. တၢ်ဘျုး.